Okay, okay, welcome back. ကကိးတိတဂၤအံၤ တိတဲာ် ကိးလီၤသးလၢသုးခိၣ် တဲလၢအဝဲဒၣ်အဒ့မုၣ်မူခိၣ်ဖီ အဝဲဒၣ် Sky မူမူခိၣ်ဖီ အဝဲဒၣ်တဘူၣ်အီၤဘၣ်. ပှၤမိၢ်နီၢ် So bad, man. The connection is so bad. I'm sorry, guys. ပကစံးဆၢဘၣ်ပကၠီတိတဲာ်ဒ်ဒီး ခဲကဒီး ပကၠီတိတဲာ်ကပာ်ဒိၣ်ပာ်ထီလိာ်သးဒီးလၢမူခိၣ်ဘီမုၢ်လၢ အဝဲဒၣ်အဒ့မုၣ်တဲဆၢအီၤတဘူၣ်ဘၣ်ဒီး အဃိန့ၣ် ဘၣ်တဲဆၢအီၤဒ် ပှၤဒ်အဝဲတဲလီၤတၢ်ခဲခဲအံၤ အဝဲနကွၢ်အီၤအဘျုးတအိၣ်ဘၣ် နမ့ၢ်တတဲဆၢအီၤဘၣ်န့ၣ် အဝဲသ့ၣ်ပာ်ဒိၣ်ပာ်ထီလိာ်သးလၢနတဲအီၤတဘူၣ်ဘၣ်လီၤ. အဃိန့ၣ် ဒ့မုၣ်ဟဲစံးဆၢနၤခဲခဲအံၤလံနီၤ, နဒ့မုၣ်ဟဲစံးဆၢနၤခဲခဲလံ ကကိးတိ တၢ်လၢပကဲထီၣ်ပှၤကညီန့ၣ် အဝဲဒၣ်ကၠီတိတဲာ်, တၢ်လၢပမၤတၢ်လၢပကစၢ်တသ့တဘၣ်ဘၣ်န့ၣ် ဒ့မုၣ်ကတဲနၤနီၤ, ပှၤဘၣ်ဆဲးလီၤအဲၣ်သးမ့ၢ်သ့, နမၤတၢ်လၢနကစၢ်တဘၣ်ဘၣ်, အိၣ်နဒၣ်ပှၤသူနၤလၢနကိာ်ပူၤတဆူလီၤန့ၣ်, လၢနဟၢဖၢတဖျၢၣ်လၢအဝဲမၤလၢာ်ကလီနၤလၢဟီၣ်ခိၣ်ချၢန့ၣ်, န့ၣ်နပာ်ဒိၣ်လီၤနသးဖးဒိၣ်ညါနီၤ. နဒိၣ်တၢ်ပိာ်ခွါဒီးတထူဆါဝဲဒၣ်လၢအဝဲဒၣ်ယလဲၣ်, ဘၣ်တချုးကဲထီၣ်ဒ်ဒံးဘၣ်န့ၣ် စုလၢ စုတီၤတဲာ်ခီၣ်တီၤတဲာ်ဟၢဖးဖးဒိၣ်ဖးဒိၣ်န့ၣ်, န့ၣ်နပာ်ဒိၣ်ပာ်ထီလီၤနသးလဲလိာ်, မ့ၢ်နဆိကမိၣ်လီၤနသးကဲလဲၣ်ခီ, ယဘၣ်သံ ယဘၣ်နၢ်ပၢၢ်နၤန့ၣ် ကဲသိးနတဲယၤန့ၣ်, နဒ့မုၣ် Sky မူ, နမၤတၢ်နလဲၤအါန့ၣ်ကမၣ် ယကၠီမးတဟးလၢတၢ်ချၢနီတထံၣ်ထံၣ်, ဟးမးတသ့, ဖီတ့ၢ်အီၤမးတသ့, ဒိးန့ၢ်ဘၣ်နၤတၢ်ကစီၣ် လံၣ်လီၤလဲၤလဲၤ ယကၠီတဲလီၤလဲလိာ်ဝဲ, မၤလၢနဒ့မုၣ်ဟးသ့က့ၤသ့လဲၤသ့ဘျီဒီး ထံၣ်ဘၣ်တၢ်ဝဲမျိုးမျိုးဒီး နဒ့မုၣ်တဲဒၣ်ဘၣ်ဝဲ, တိတဲာ်, ကိးလၢသုးခိၣ်ကဲဝဲလဲၣ် တၢ်ကဲသုးနီတဘျီဘျီ အိၣ်ကိာ်ပူၤဟးတဲတရီတပါသုးခိၣ်သုးနၢ်လဲၤလဲၤလီၤဒီး နဒိၣ်တၢ်ပိာ်ခွါဒီး နမ့ၢ်ဟးနဟးတသ့ နဘၣ်ဟးဘျိၣ်ယဲသိးထိးကလ့ၤ, အဃိန့ၣ် ပှၤတဘၣ်သးတဲနၤဘၣ်, ပှၤဘၣ်သးတဲနၤဘၣ်န့ၣ် နပာ်ဒိၣ်ပာ်ထီလီၤနသး, တၢ်သးနတဲယၤခဲလၢာ်ကၠီဖျီန့ၣ် နဒ့မုၣ်စဲးတထံၣ်လီၤ, အဃၣ်ဃၢၤဆါနီတမံၤဘၣ်. တၢ်တထံၣ်န့ၣ် ဒ့မုၣ်ကတဲနၤ ကၠီတိတဲာ်, ဖဲနဒ့မုၣ်နၢ်ဟူနတဲ နဒ့မုၣ်လၢနကတလဲၤထီၣ်နဒ့မုၣ်ခံန့ၣ်, နဒ့မုၣ်န့ၣ်အိၣ်န့ၣ် နဒ့မုၣ်ဆိကမိၣ်လီၤ, ပှၢ်ကၠီတိတဲာ်တလဲၤထီၣ်ယခံဒီး အကမၤဝဲကဲလဲၣ်နီၤ ပိၢ်စၢ်ကအိၣ်ကဲလဲၣ်နီၤ ယဆိကမိၣ်, ထီၣ်လၢပှၤ ထီၣ်လၢနဒ့မုၣ်ဖီခိၣ်, လၢဟၢဖၢဖးဒိၣ်ဖးဒိၣ် ကလူၤကလူၤကလူၤလီၤတဲာ် ကလူၤကလူၤကလူၤလီၤတဲာ် နကဲဆိကမိၣ်မ့ၢ်, နကဲဆိကမိၣ်မ့ၢ်ထံၣ်နီၤ ကၠီတိတဲာ် နတဲတၢ်တဖျၢၣ်န့ၣ်, တၢ်ဝဲပှၤဒီး ပတန့ၢ်ဘၣ်ပိာ်ခွါယဲသိးနၤနီတဘျီဘျီဘၣ်ယၤ, နတဲလၢနကတလဲၤထီၣ်ပခံဂၤန့ၣ် ကဲဆိကမိၣ်ဆိကမိၣ်တၢ်အံၤ, ဘၣ်မၤက့ၤအပိၢ်စၢ်ကဲလဲၣ်. ကၠီကၠီတိတဲာ်, ဟါ, နတဲလဲၤမၤစၢကွၢ်လံနၤ, နဒ့မုၣ်ဟဲစၢနၤလံ, နကစၢက့ၤဒ့မုၣ်ကဲလဲၣ် တဲနဒ့မုၣ်ဒ်, တၢ်, နစုလၢ်ခီၣ်လၢ်မးဟၢ နအိၣ်တအိၣ်အဲၣ်ကၠီ, နကဟဲတလဲၤထီၣ်ပခံဒီး ပထူတံၢ်လီၤနၤဖဲန့ၣ် နကသံ, လၢနခိၣ်သၣ်ခံဖးဒိၣ်ဖးဒိၣ် နဖးဒိၣ်ဖးဒိၣ်ယဲသိးဘၢၣ်န့ၣ်, ဘျီနဘၣ်ဟးဘျိၣ်ယဲသိးထိးကလဲၤလံ နတသ့ၣ်ညါလီၤနသးဘၣ်. ပှၤတၢ်လၢပကဲထီၣ်ပှၤကညီတဂၤန့ၣ် ပမ့ၢ်အိၣ် ပမ့ၢ်တၢ်အိၣ်မူမ့ၢ်အိၣ်ကဲကဲန့ၣ် ဘၣ်ဆဲးလီၤအဲၣ်ပသး, တမ့ၢ်ဘၣ်မၤလီၤဆါမဲာ်ပသးဘၣ်. နပာ်ဒိၣ်ပာ်ထီလီၤသးလၢ Sky မူတဲဆၢနၤတဘူၣ်ဘၣ်. Sky မူန့ၣ် အဘူၣ်အညီကိးဂၤဒဲးလီၤ. တဂၤမးတပာ်ဝဲဒၣ်လၢအဝဲအကျဲမဲာ်ညါလၢကတြီဘၣ်. တၢ်မ့ၢ်သး Sky မူန့ၣ် အဝဲအါနၢ်နၤတခါန့ၣ် လၢ တၢ်ဂ့ၢ်မနုၤလဲၣ် နကဲဝဲဒၣ်ပှၤကညီလၢတလၢတပှဲၤဘၣ်တဂၤအဃိန့ၣ် န Sky မူန့ၣ် တဟဲတဲနၤဆါဆါဘၣ်. အဃိန့ၣ် တုၤလၢနတဲ Sky မူ တုၤလၢ Sky မူ နဟဲစၢကွၢ်လၢယၤတထံၣ်, နဆိကမိၣ်ယၤကဲသိးပှၤဟးဃုဧါ, နဟဲကွၢ်တၢ်လံမ့ၢ်ယၤန့ၣ် နၢ်ဟူမ့ၢ်ယၤ, ကကိးတိၢ်, နတဲလၢ နတဘၣ်သးကွၢ်ယ live ဘၣ်နီၤ, နတဲလီၤအိၣ်တနံၤန့ၣ် နတဲလၢနတဘၣ်သးကွၢ်ယ live ဘၣ်, ကကိးတိၢ်, တိတဲာ်, နလဲၤကဲသုးခိၣ်န့ၣ် နလဲၤန့ၢ်န့ၢ်ဆၣ်ဖလီၤဟါ, အဃိန့ၣ်မ့ၢ် နတဲလၢသုးခိၣ်ကျၢၢ်နဒါမၠးဟးထီန့ၢ်ပှၤဆၣ်မတၤဒုမတၤဒုနီၤ, နမ့ၢ် နကိးသးလၢသုးခိၣ်န့ၣ် နလဲၤဒုးဒၣ်ဝဲဘျီလီၤ. ပှၤလဲၤတုၤလၢတၢ်မဲာ်ညါလံန့ၣ် တိတဲာ်ဒုန့ၣ် ကအိၣ်ဒံးလၢသုးရ့ၣ်သုးက့ပူၤဒံးလီၤအသုး, ကမၤထီၣ်ဒၣ် ကီးကဲး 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 နတဲလၢအဝဲဒၣ်ယမ့ၢ် live န့ၣ် နဟဲကွၢ်တမုာ်ဘၣ်. ပှၤဟဲဆၢန့ၢ်နၤမးနကွၢ်လီၤ. ယလဲၤဝဲဘျီလၢန့ၣ် နဟဲကွၢ်မးမးလီၤ. တၢ်လၢယၤန့ၣ် ယမ့ၢ်လဲၤန့ၣ် မတၤတဂၤကွၢ်ယၤ မတၤတဂၤကွၢ်ယၤ ယသ့ၣ်ညါလီၤ. ကိၢ်ကိၢ်တိၢ် တိၢ်တဲာ် ပာ်ဒိၣ်ပာ်ထီလီၤနသးတဂ့ၤ. နကက့ၤဒုးအါလဲၣ်နဒ့မုၣ်န့ၣ်, နက့ၤဒုးအါလဲၣ်နဒ့မုၣ်ဒီး နဒ့မုၣ်လဲၤတုၤလူလဲၤဒီးပယီၤန့ၣ် ခါတဖျၢၣ်ခံဖျၢၣ်ဒီး ကၠီတဂၤန့ၣ် ကဘျိၣ်ဒီး ကဲသိးထိးကလဲၤလၢတၢ်လီၢ်ခံတလီၤသု. အဃိန့ၣ် ကိၢ်ကိၢ်တိၢ်, တၢ်လၢပှၤကညီန့ၣ် ပကဟးတဲပှၤကညီလၢပှၤတဘူၣ်ပှၤဘၣ်န့ၣ် ဘၣ်ကွၢ်လီၤပက့ၢ်ပဂီၤ ဘၣ်ကွၢ်လီၤပနီၢ်ကစၢ်တၢ်ဂံၢ်စၢ်ဘါစၢ် နၢ်ဟူဧါ. နတဲယၤလၢယဒိၣ်လၢဒိၣ်ခါသၢပူၤတကျၢၤဘၣ်နၤမး, နနံၣ်လၢယနံၣ်ဒီးဒ်ဒ်သိးလီၤန့ၣ်, နကကျၢၤအါနမးယၤဒ်ဒုးမ့ၢ်ဝဲလဲၣ်, ယၤမးယလဲၤယက့ၤယမၤတၢ်သ့ဒီး ယတဆ့ၣ်နီၤအီၣ်ဝဲကပၢၤထံ အီၣ်ပၠးလၢဝဲကပၢၤထံ, တၢ်သ့ၣ်ညါတအိၣ်ဘၣ်ပၠး, တၢ်လၢဟဲဒ်ခဲန့ၣ် တၢ်လၢဟဲဒ်ခဲန့ၣ် ပမၤလီၤအဲၣ်လီၤသး ပမၤလီၤအဲၣ်သးမ့ၢ်သ့န့ၣ် ပှၤအဲၣ်ပှၤ, ပမၤလီၤအဲၣ်သးမ့ၢ်တသ့ဘၣ်န့ၣ် အကွၢ်ဝဲဆါမ့ၢ်, နၢ်ဟူဧါ, နၤအံၤယဆိကမိၣ်နမ့ၢ်လၢမ့ၢ်ပှဲၤပၠးမိၢ်မိၢ်နီၢ်နီၢ်ဒုနီၤ, မ့ၢ်နကိးပတဆူန့ၣ် ကဲတအိၣ်ဧါသု, ဟါ ဟါတိတဲာ်, နတဲလၢယတဘူၣ်နၤဘၣ်. တၢ်လၢပှၤကညီန့ၣ် ဘၣ်ကွၢ်လီၤကစၢ်သးနၢ်ဟူဧါ, တချုးပဟးတဲတၢ်ဘၣ်န့ၣ်, လၢနကွၢ်လီၤနကစၢ်သးမး နဟးတဲတရီတပါခိၣ်နၢ်သ့ၣ်တဖၣ်ဒ်န့ၣ် အဘၣ်န့ၣ်, နဟဲသိၣ်ပၠးလၢယၤ နကိးယၤလၢဒ့မုၣ်ဒ့မုၣ်, နဟးတဲခိၣ်နၢ်ဒူၣ်န့ၣ်န့ၣ် နကိးပၠးဒ်န့ၣ် နတကိးလၢသုးခိၣ်ကျၢၢ် နတကိးလၢသုးခိၣ်ဘၣ်, နဟးကိးညါမံၤကျါကျါ ဒ်သိးပှၤတၢ်သ့ၣ်ညါတၢ်သးဆးတအိၣ်ဘၣ်န့ၣ် စးလၢယတဲလီၤတၢ်လၢ Facebook ပူၤအံၤန့ၣ် ယတဆိၣ်တၢ်ဘၣ်, နသုနန့ၣ် နမ့ၢ်တဲဒၣ်နဆိၣ်ဒံးတၢ်ဒံး. အဃိသတးန့ၣ် နသုနမၤ NCA န့ၣ် နဘၣ်သးသ့ၣ်ညါ နအဲၣ်ဒိးသ့ၣ်ညါလၢအဝဲဒၣ် Sky Moon နလဲၤသ့ၣ်ညါပှၤဟ့ၣ်လီၤယၤစ့ဖဲလဲၣ်, တၢ်အိၣ်မူယဲသိးနအိၣ်မူခဲခဲအံၤန့ၣ် နမ့ၢ်တန့ၢ်ဘၣ်ကျိၣ်စ့ဘၣ်န့ၣ် နတမၤတၢ်ကဲသိးဒီးလၢနမၤခဲခဲအံၤဘၣ်. ကိၢ်ကိၢ်တိၢ်, ကိၢ်ကိၢ်တိၢ်ယ့ နဒ့မုၣ်န့ၣ် တဘူၣ်နၤဘၣ် တမ့ၢ်ဘၣ်နီၤ, နဒ့မုၣ်န့ၣ် အါနၢ်နၤတနီၤအဃိန့ၣ် တတဲနၤဘၣ်. နစုလၢ်ခီၣ်လၢ်အမးတပှဲၤဒီး နပာ်ဒိၣ်ပာ်ထီလီၤသးလၢပှၤတဘူၣ်နၤဘၣ်. ပနဟဲလၢပှၤခီၣ်ထံးဒီးပှၤကၠီနၤဒီးပှၤတုာ်နၤလၢအမဲာ်ပိာ်ပူၤန့ၣ် ဝံၤလီၤန့ၣ်, နပာ်ဒိၣ်လီၤသးလၢပှၤတဘူၣ်နၤဒံးဘၣ်ဒံး. ဟါ, နပာ်ဒိၣ်လီၤသးတကွဲးန့ၣ် လီၤအဲၣ်လီၤကွံနီၤ. တၢ်လၢအဝဲဒၣ် ပကဲထီၣ်ပှၤကညီန့ၣ် ပဟးသိၣ်ပှၤညီမ့ၢ်သ့, ပဟးသိၣ်ပှၤညီန့ၣ် ပဘၣ်ကွၢ်လီၤပကစၢ်သး နၢ်ဟူဧါ. ကိၢ်ကိၢ်တိၢ်, နဟဲတဲယၤဘၣ်ဃးဒီးလၢ သုးခိၣ်ကျၢၢ်နဒါမၠး, မၤမတၤဒု မၤမတၤဒု တၢ်တဒူၣ်န့ၣ် နၢ်ဟူလၢပှၤအိၣ်ဒီးနတဲလီၤ, နၢ်ဟူဧါ. သုးခိၣ်ကျၢၢ်နဒါမၠးန့ၣ် မၤသံပှၤပယီၤ, ပယီၤတဟၢတစိၤလီၤ, ပယီၤဖိလီၤ. နတဘၣ်တဲလၢဟးမၤသံပှၤကမျၢၢ်တဂ့ၤ. န NCA န့ၣ် ဟးမၤသံပှၤကမျၢၢ်ဝံၤ ဟးပၢၢ်ဘၢဝဲ နၢ်ဟူဧါ. တိတဲာ်, နက့ၢ်နဂီၤမးတပှဲၤဘၣ် နၢ်ဟူဧါ, နၤန့ၣ်တလိၣ်လၢလဲၤလၢသုးကျါလၢၤဘၣ်. နမ့ၢ်လဲၤတုၤလၢသုးကျါဘျီန့ၣ် နၤန့ၣ် တၢ်အိၣ်မူန့ၣ် လွဲၤလံ, လွဲၤလံ, လွဲၤလၢအဝဲဒၣ်ဟၢ ကၠီကၠီတိ, ဒ့မုၣ်ကတဲနၤတၢ်တမံၤ, ပှၤမ့ၢ်သံန့ၣ် ပှၤခူၣ်လီၤလၢလွံၢ်ပျၢ်တထါမ့ၢ်ယၤ, တလါန့ၣ်လွံၢ်ပျၢ်တထါမ့ၢ်ယၤ, နဲနၤဒီး ပှၤဘၣ်လဲၤခူၣ်လီၤဝဲဒၣ်ခံပျၢ်လီၤန့ၣ် နဆိကမိၣ်ဝဲဒ်, နဟးတဲတၢ်သ့ဒံး, ပှၤသူအီၣ်နၤလၢအိၣ်ဒံးလၢနကိာ်ပူၤတဆူန့ၣ်ဟီလီၤ, ကိၢ်ကိၢ်တိ, နကိာ်ပူၤတဆူန့ၣ် မ့ၢ်တအိၣ်ဘၣ်န့ၣ် ပှၤပဲဝဲနၤလၢ မဲာ်ပိာ်ပူၤလၢတၢ်ဟးလီၢ်ပူၤကလါထုးလံ တလိၣ်ပာ်ဒိၣ်ပာ်ထီလီၤနသးဘၣ်. ယဲယအိၣ်န့ၣ် ယဆိကမိၣ်ဆိကမိၣ်လၢနကတလဲယခံဘျီဒ်န့ၣ် ယဆိကမိၣ်ဆိကမိၣ် နကထီၣ်လၢယဖီခိၣ်ဒီး နကဟိးကူလူကူလူနကလီၤတဲာ် နကဟိးကူလူကူလူနကလီၤတဲာ်. အဃိ အတၢ်တခါန့ၣ် ယစဲးဒိၣ်ကတၢၢ်လီၤမး, နခါမဲာ်ခဲလၢာ်န့ၣ် ယစဲးဒိၣ်ကတၢၢ်လီၤတၢ်တခါန့ၣ်. အဃိန့ၣ် ဝဲ မ့မ့ၢ်ကနာ်က့ဒ် experience, new experience လၢယဂီၢ်လီၤမး တၢ်လဲၤခီဖျိလၢအသီလီၤ. အဃိန့ၣ် ကိၢ်ကိၢ်တိ နဒ့မုၣ်န့ၣ် အတပျံၤနၤဘၣ်နီၤ, အါနၢ်က့ၤနၤတနီၤခီ. နဆ့ၣ်နီၤအီၣ်ပှၤလုၢ်ပှၤပှ့ၤလီၤန့ၣ်, နတထူဆါလၢန NCA တဖုဘၣ်န့ၣ် ဟးထၢတၢ်ခိတၢ်သွဲဘျီ ဟးအီၣ်ပှၤလုၢ်ပှၤလုၢ်ပှၤပှ့ၤ ပှၤတဟၢပှၤထူးပှၤထဲ တၢ်ခိတၢ်သွဲလီၤန့ၣ်, နဆ့ၣ်နီၤအီၣ်ပှၤတၢ်ခိတၢ်သွဲကလီၤန့ၣ် နအိၣ်တသ့ဘၣ် နၢ်ဟူဧါ. အီၣ်ပှၤကပၢၤထံ တၢ်သ့ၣ်ညါတအိၣ် တၢ်သးဆးတအိၣ်ဘၣ် တၢ်ဒဲးဘးကအီၣ်သံနၤ နၢ်ဟူဧါ. န့ၣ်တဲန့ၣ်မးတလၢာ်ဒံးဘၣ်, တဲတစးဖိဒ်လီၤ. ကိၢ်ကိၢ်တိ နဒ့မုၣ်စံးဆၢနၤလံ, မ့ၢ်နအီၣ် NCA က့ နမ့ၢ်တအီၣ်ဘၣ် NCA က့ဘၣ်န့ၣ် နတၢ်အိၣ်မူန့ၣ် လၢတၢ်တဲလၢ နတဲသ့ၣ်တဖၣ်အံၤန့ၣ် တကြၢးတဲဘၣ်န့ၣ် နသ့ၣ်ညါလီၤနသးလီၤယုာ် နၢ်ဟူဧါ. ကျဲလၢယထၢန့ၣ် နတဲလၢတဘၣ်ဘၣ်, ကျဲလၢနထၢန့ၣ်ဒုးတဘၣ်ဘၣ်နၤဒီး အတဘၣ်ဘၣ်လၢတၢ်ဂ့ၢ်မနုၤလဲၣ် နသ့ၣ်ညါ ကိကိ တိတဲာ် တိတဲာ် ကိးလၢသုးခိၣ်ဘၣ် တကဲသုးခိၣ်နီတဘျီဘျီဘၣ် ဟးတဲတရီတပါတၢ်လဲၤလဲၤလီၤ ပှၤသိအီၤလၢအကိာ်ပူၤတဆူန့ၣ်လီၤ. အကိာ်ပူၤတဆူန့ၣ်မ့ၢ်တအိၣ်ဘၣ်န့ၣ် ပှၤညီကဲန့ၣ် ပှၤမးတကွၢ်ဃုာ်အမဲာ်ဘၣ်. နတၢ်အိၣ်မူဒီး တမ့ၢ်ဂ့ၤသံဝါသံလၢပှဲၤဒီး နဘၣ်ဟးတၢ်လီၤမၢ်နသးလၢပှၤတဘူၣ်နၤဘၣ်. ပှၤဘူၣ်နၤ, တဘျီခါန့ၣ် ပှၤအါနာ်က့ၤနၤ ပှၤအါနာ်က့ၤနၤတနီၤဟီနဟူ တမ့ၢ်လၢနဘၣ်ပာ်ဒိၣ်ပာ်ထီလီၤသးလၢပှၤတဘူၣ်နၤဘၣ်တဂ့ၤ. အအံၤပှၤမ့ၢ်အံၤ နမ့ၢ်တိယၤလၢကျဲကဒံဒါ ယဖီၣ်သ့ၣ်န့ၢ်လီၤနၤလၢအဝဲဒၣ် အဝဲဒၣ် ကါကျဲခိၣ်ထံပူၤဘၣ်အၢတဒူၣ်န့ၣ်မး နဟိးတန့ၢ်ဂ့ၤတန့ၢ်ဘၣ်နဟူ ပာ်ဒိၣ်လီၤနသးတဂ့ၤ. ပှၤပိာ်ခွါဝဲ နအိၣ်ပှဲၤပီၤ နအိၣ်ပှဲၤပီၤလဲၣ် ဟါ, ကဲသိးနပိာ်ဖိစၢ်န့ၣ် ကစိာ်ထီၣ်ပၠးနၤ လၢမူခိၣ်ဒံး လၢမူခိၣ်ယကကွံာ်လီၤတဲာ်နၤလၢဟီၣ်ခိၣ်ဒံး, နဟူ နမ့ၢ်တတုၤဒီးယခံကိၢ်ဘၣ်န့ၣ်, နဟးကိးကဲကိးကဲယဲဒီးထိၣ်ဒ့ၣ်န့ၣ်, နပာ်ဒိၣ်ပာ်ထီလီၤဒံးနသးဒံး, နကိး အိၣ်ဒၣ်တၢ်လၢတၢ်ခဲလၢာ်န့ၣ်မး, အိၣ်ဒၣ် တၢ်လၢအိၣ်ဒီးနၤန့ၣ် တဂ့ၤနီတမံၤမံၤဘၣ်. တၢ်လၢအိၣ်ဒီးနၤန့ၣ် ကိာ်ပူၤလၢတဲတရီတပါတၢ် ဟၢဖၢလၢအီၣ်လၢဂီၤကလီတၢ်, တမၤဘျုးမၤဖှိၣ်တၢ်နီတမံၤမံၤဘၣ်. NCA အပှၤ, NCA အပှၤဒ်အံၤန့ၣ် အဝဲခိၣ်နူာ်တမၤတၢ်မၤလၢၤဘၣ်. တၢ်တဲလီၤတဲတတဲဟၢ တၢ်တဲလၢလီၤတဲန့ၣ်တတဲဘၣ်, တၢ်တဲလၢတလီၤဘၣ်ဒီဘၣ်ဘျးတၢ်န့ၣ် တဲဝဲဒၣ် နဟူကိကိတိ နဆိကမိၣ်လၢနဒဲမုၣ်တဘူၣ်နၤဘၣ် နဒဲမုၣ်မူဒၣ်ဝဲ, ပှၤဘူၣ်နၤအဃိန့ၣ် ပဘူၣ်ဒံးပှၤကညီလၢလဲၣ်ကတၢၢ်လၢဟီၣ်ခိၣ်ဒီဘ့ၣ်ဒံး နမၤဒ်သိးဒီးနပိၢ်စၢ်ဝဲန့ၣ်မ့ၢ်, နဒဲမုၣ် feel sorry for you လီၤ ကိကိတိ ဟါ, နကဟဲတလဲဒၣ်လၢယၤ နဟဲတလဲဒၣ်ယခံန့ၣ်, ဝဲန့ၣ် နဒဲမုၣ်စဲးဒိၣ်ကတၢၢ်လီၤ. နဒဲမုၣ်အိၣ်ဆိကမိၣ်တၢ်တကွဲးန့ၣ်လီၤ. ပှၤ တၢ်တကွဲးန့ၣ် ဖးန့ၢ်နီၤ ကိကိတိနီၤ, အိၣ်န့ၣ်အိၣ်တသ့ဘၣ်နဟူနၤန့ၣ် အိၣ်တသ့ဘၣ်. အံၤ ဆၢန့ၢ် message လၢကိကိတိဝံၤလံ, ကိကိတိ, နမ့ၢ်ဘၣ်သးတဲဆၢယၤမတၤဒ်လဲၣ် တဲဆၢနဟူဧါ, ဘၣ်ဒ်န့ၣ် ယကမၤပှဲၤထီၣ်န့ၣ် စုလါခီၣ်လါဒံး ပာ်ဒိၣ်ပာ်ထီလီၤမး နသးတဘၢဘၢန့ၣ်လၢပှၤတဘူၣ်နၤဘၣ်. နဟးစါဝဲညီဒ်စါ နဘၣ်ဟဲစါလၢတိတဲာ်တဂ့ၤနတဲ, ဘၣ်လီၤနၤန့ၣ် မတၤဒုအိၣ်လီၤ လၢပှၤလဲၤစါနၤတဘူၣ်ဘၣ်န့ၣ်, ဟါ, လၢပှၤလဲၤစါနၤတဘူၣ်ဘၣ်န့ၣ်, မတၤဒုအိၣ်လီၤ. တၢ်ဂ့ၤတၢ်ဝါလၢနၤမနုၤလီၤ. နဟံးနအီၣ်ကလီကလီ ပဒိၣ်ကဲ နဟးအီၣ်ပှၤဂံၢ်ပှၤဘါဘျီ နတၢ်သ့ၣ်ညါတသ့ၣ်ခီဘၣ် နဟးတဲတရီတပါဘၣ်ညီ, နဟူဧါ, အိၣ်တသ့အိၣ်တဘၣ်ဘၣ်. လၢန wheelchair အပူၤမးန့ၣ် ပှၤဘၣ်ပာ်ထီၣ်နၤဒ်နသ့ၣ်ညါဘၣ်. နအီၣ်နဆ့ၣ်နီၤဖဲနလီၢ်န့ၣ် live လီၤတနံၤယဲၢ် လၢအဘျုးအဖှိၣ်တအိၣ်ဘၣ်န့ၣ်, နဟးမၤဝဲ exercise မး မ့ၢ်နစုနခီၣ်ကထီထီၣ်က့ၤဧါ. နဆ့ၣ်နီၤဖဲနလီၢ်နဝံတကံလီၤလၢနခီၣ်န့ၣ် နဆ့ၣ်နီၤဖဲနလီၢ်နဝံတကံလီၤနခီၣ်န့ၣ် နခီၣ်န့ၣ် အဝဲဒၣ်အကထီထီၣ် အကလဲၤ ယသးအံၤန့ၣ်ဒိၣ်ကတၢၢ် အဝဲဒၣ် internet အိၣ်ယဲ, ဟါ, လီၤလီၤနကဆ့ၣ်နီၤဟးတဲတရီတပါဘၣ်ညီ လီၤလီၤနကဆ့ၣ်နီၤဟးတဲအၢတဲသီခိၣ်နၢ်သ့ၣ်တဖၣ်လၢအဂ့ၤဆၢထၢၣ်လၢ ဒီးအပှၤကညီဖိအမဲာ်ညါန့ၣ် နမၤဝဲ exercise ဒ် တိတဲာ် အိၣ်နလဲၣ်တနံၤနံၤ နလဲၣ်လီၤညါလွံၢ်ဝီ ပှၤလဲၤကွၢ်နတၢ်သၢဂၤ လွံၢ်ဂၤ ယဲၢ်ဂၤ တဂၤခံဂၤ, နမဲာ်ဆှးတသ့ဘၣ်. လၢနခိၣ်သၣ်ဃံဖးဒိၣ်ဖးဒိၣ်ယဲသိးဒီးအဝဲဒိၣ်ခိၣ်သၣ်န့ၣ်, နပာ်ဒိၣ်ပာ်ထီလီၤနသးန့ၣ်, နဟးတဲလၢပှၤတဘူၣ်နၤဘၣ်န့ၣ်မး ပှၤကနၣ်လၢ န live န့ၣ် ပှၤလီၤ ပှၤနံၤညါဒီဒူၣ် ပှၤတဲအၢပှၤတဂၤအံၤ, တၢ်ယၤကိာ်ပူၤဆူအံၤမ့ၢ်တအိၣ်ဘၣ်ဒီး အကအိၣ်မူဂ့ၤကလဲၣ်. အဃိန့ၣ်နီၤ တိတဲာ်, နကိာ်ပူၤမ့ၢ်တအိၣ်ဘၣ်န့ၣ် NCA ကမၤဃုာ်နၤနၤန့ၣ် ဟါ, NCA ကမၤဃုာ်နၤ အဃိန့ၣ် နတလိၣ်တဲလၢတဘူၣ်နၤဘၣ် တမ့ၢ်ဘၣ်. အအံၤယစံးဆၢနၤလံ, တၢ်လၢယတၢ်ပာ်သးလၢနဖီခိၣ်န့ၣ် နထံၣ်လံ. နမ့ၢ်တဲဆၢယၤနာ်က့ ယတၢ်ဆၢကတီၢ်တအိၣ်လၢကတဲဆၢကဒါနၤဘၣ်. အဃိန့ၣ် ယတလိၣ်တဲဆၢနၤဘၣ်. နကမၢန့ၣ် ယတဲနၤထံၣ် နကတဲယၤထံၣ် ယတၢ်ဆၢကတီၢ်တအိၣ်ဘၣ်. ဘၣ်မနုၤဃိသး တၢ်တဲလၢနတဲန့ၣ် အလုၢ်အပှ့ၤတအိၣ်ဘၣ် အခီပညီတအိၣ်ဘၣ်အဃိန့ၣ် ဘၣ်ဆၣ်သနာ်က့ဒီး န့ၣ် ခီဖျိလၢ နတဲအၢတဲသီဝဲဒၣ် ခိၣ်နၢ်သ့ၣ်တဖၣ်တကးဒံးဘၣ်န့ၣ် နတဲတရီတပါဝဲဒၣ်ယၤ, အဃိန့ၣ် ယတဲနၤ, ယတလဲၤတဲနၤလၢ တိတဲာ်န့ၣ် NCA ယတတဲနီတထံၣ်ဘၣ်. ယတဲပှၤကညီလၢမၤန့ၢ် NCA သ့ၣ်တဖၣ်န့ၣ် ကဘၣ်န့ၢ် ကဘၣ်န့ၢ်ကျိၣ်ကဘၣ်န့ၢ်စ့, ယတဲယဲန့ၣ်လီၤ. ဘၣ်ဆၣ်သနာ်က့ direct ထံၣ်အီၤန့ၣ် ဟဲနုာ်လီၤလၢနခိၣ်, ဟဲနုာ်လီၤ direct လၢနၤ, အဃိန့ၣ် နကအီၣ်ဘၣ်စ့လီၤသု, မ့ၢ်ဧါ, တမ့ၢ်ယကိးထီၣ်နမံၤ, direct ထံၣ်အီၤလဲၤ direct လၢနၤလီၤနထံၣ်ဧါ. အဃိန့ၣ် အစၢဖျါထီၣ်စ့စ့လီၤ နဟူဧါ, တိတဲာ် နဟးအီၣ်တသ့ဘၣ်, နဟးကိးကးကိးကးယဲသိးထိၣ်ဒ့ၣ်န့ၣ်, မ်န့ၣ် နပာ်ဒိၣ်ပာ်ထီလီၤပၠးနသးဖဲအဝဲဒၣ်အယ့ပူၤန့ၣ်, အိၣ်ဖဲနလီၢ်မံခိၣ်န့ၣ် လဲၤက့ၤနီၢ်ကၠိၣ်တဂ့ၤ, နထူၣ်နပျၢ်န့ၣ် စိၣ်ပျၢ်ထီၣ်ဝဲဘျီဒုန့ၣ် အဝဲဒၣ်, အဝဲ မုၢ်ဝါထီၣ်ဒီးဝဲလဲၤကွၢ်ဒီး နစိၣ်တ့ထီၣ်ဝဲဖဲန့ၣ် နဟူဧါ, ဝံၤန့ၣ်ယါ, နတလါန့ၣ် ယကတ့န့ၢ်နၤ, ယတဘၣ်လိၣ်တ့လွံၢ်ပျၢ်တထါဘၣ်, နတလါန့ၣ် ယကတ့ခံပျၢ်လီၤ. နဟူဧါ ကကိးတိ တိတဲာ်, သုကိးလီၤသးလၢသုးခိၣ်တိတဲာ် တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ဟါ, မတၤဟဲထီၣ်န့ၢ်နဆၣ်တဂၤန့ၣ်လဲၣ်, NCA ထီၣ်န့ၢ်နဆၣ်န့ၣ်လၢသုးခိၣ်တိတဲာ်, နလဲၤဒုးတၢ်ပှဲၤဘျီလီၤ. ဝဲလဲၤဒုးတၢ်ဟးက့ၤကဒါလံ, နဘျိၣ်ယဲသိးထီၣ်ကလဲၤဖဲသုးက့ခီၣ်ထံးဝဲဒၣ်, ဝဲဒၣ်ခီၣ်ထံးန့ၣ် မ့ၢ်လၢနလဲၤတတုၤနီၢ်ကၠိ ဟးက့ၤထံၣ်က့ၤနၤဖဲန့ၣ်လီၤ. ဘၣ်သ့ၣ်သ့ၣ်နဘျိၣ်ဘျိၣ်ဘျိၣ်နသံလိာ်ဖဲန့ၣ်လံ, နသံတလိၣ်ပယီၤခးသံနၤဘၣ်နၤန့ၣ် message လၢနဒ့မုၣ်အီၣ်န့ၣ်ပှဲၤန့ၣ်လီၤ. Okay, next. လၢအံၤ ကတဲနၤ တနံၤညါတတဲတၢ်ကစီၣ်ဘၣ်, တနံၤညါတဲတၢ်, sorry, sorry. ခဲအံၤန့ၣ် တိတဲာ်ဝံၤလံ, လဲၤရၣ်လၢတိတဲာ်ဖိမုၣ်ဒီး ယကတဲနၤ, နကဲအဝဲကဲအဝဲပာ်လီၤအသးလၢအဝဲဆၢထၢၣ်လၢ သုးရ့ၣ် 10, အဝဲဆၢထၢၣ်လၢသုးရ့ၣ် 10, အမဲာ်ညါ တြီဆၢဝဲသုးရ့ၣ် 10 နီၤ. သုသ့ၣ်ညါလီၤမ့ၢ်ယါပှၤတဂၤန့ၣ်, ပှၤကညီလၢဆၢလၢသုးရ့ၣ် 10 မ့ၢ်န့ၣ် သုသ့ၣ်ညါလီၤမ့ၢ်ယါ အမံၤဒုးအိၣ်အဖျၢၣ်အါမး. ခဲခဲအံၤဒုးတုၤလၢတၢ်အိၣ်ဖှိၣ်သရၣ်သ့ၣ်မးတပာ်ကဲဝဲဘၣ် ဆိၣ်ပၠးဝဲဒုးဝဲန့ၣ်ဒုးဘၣ်ကိးန့ၢ်က့ၤလၢ လရာ်ဖီ, နီၢ်လရာ်ဖီ ယကဒိးနဲၣ်သု, နဆၢထၢၣ်လၢသုးရ့ၣ်ဒီရ့ၣ်အခၢၣ်စးန့ၣ်, နတၢ်အိၣ်မူနတၢ်ကတိၤ အိၣ်တထဲအံၤလၢ် ယကဒိးနဲၣ်ပၠးသု. ယဆိကမိၣ်န့ၣ် လၢညါတနံၤန့ၣ် ဘၣ်မနုၤဒီးတၢ်အိၣ်မူအအိၣ်မူယဲလဲၣ်န့ၣ် လၢညါတနံၤယလဲၤကိးဘၣ်အီၤလၢ ယလဲၤကိးဘၣ်အီၤလၢ တကိးပျုၢ်သၣ်ဖီ, အဃိန့ၣ် လၢလီၢ်ခံတနံၤဒီးဝဲပျုၢ်အီၣ်နီၢ်ကီၢ်, တၢ်လၢယၤန့ၣ် တဲနၤဘၣ်လီၤ. ယကဒိးနဲၣ်သုလၢလၢ လရာ်ဖီနီၤ တနံၤညါအံၤန့ၣ်အမံၤ